လၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် ခဲခါအံၤလၢယိၤကီၢ်မုၢ်နၤခီ 11 နၣ်ရံၣ် 5 ပနံးလံ, မုၢ်နၤယီၤလံ. တၢ်ကစီၣ်န့ၣ် ယဟံးန့ၢ်ကဒီးဝဲဒၣ်လၢ จังหวัดตาก အ page အတၢ်ကစီၣ်တခါ, ဖဲမုၢ်ဟါလီၤန့ၣ်ဒီး ယတဲဂုာ်တံၤသကိးလၢ ယိၤသုးဒီးယိၤပၢၤကီၢ်နုာ်လီၤဖီၣ်ဝဲဒၣ် တၢ်လၢဒဲကဝီၤလၢနူၢ်ဖိ, ဖဲန့ၣ်န့ၣ်ဒီးဖီၣ်ချုးဝဲဒၣ်ပှၤသးစၢ် 23 နံၣ်တဂၤ, ဒီး 16 နံၣ်တဂၤ, အဝဲန့ၣ်ဘၣ်ဃးဒီးကသံၣ်မူၤဘှီးအတၢ်မူးတၢ်ရၤ, အဝဲန့ၣ်လၢနူၢ်ဖိ အအံၤတဝီအံၤဒီး ဘျးကဒီးဝဲဒၣ်လၢဝ့ၢ်နးနးကဒီး, တၢ်ကစီၣ်လၢ จังหวัดตาก ကွဲးလီၤဃာ်ဝဲဒၣ်အခိၣ်တီတဲဝဲဒၣ်လၢ เฉพาะกิจราชมนูญ สนธิกำลังบุกห้วยน้ำนัก ยึดยาบ้า 577 เม็ด รวบห้าผู้ต้องหา တဲဝဲဒၣ်လၢယိၤသုး เฉพาะกิจราชมนูญ ပာ်ဖှိၣ်ထီၣ်လိာ်အသး ပှၤဒီးပှၤဘၣ်မူဘၣ်ဒါဖဲန့ၣ်သ့ၣ်တဖၣ် နုာ်လီၤဃိဝဲဒၣ်တၢ်လၢသဝီဝ့ၢ်နးနး, ဖီၣ်ချုးဝဲဒၣ်ကသံၣ်မူၤဘှီး 577 ဖျၢၣ်, ဒီးဖီၣ်ချုးစ့ၢ်ကီးဝဲဒၣ်ပှၤမၤတၢ်ကမၣ်ယဲၢ်ဂၤန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တၢ်ကစီၣ်တခါကွဲးဝဲတထီဘၣ်, တဲဝဲဒၣ်လၢယိၤသုး เฉพาะกิจราชมนูญ ပာ်ဖှိၣ်ထီၣ်လိာ်အသးဒီးယိၤသုးဖးသူ ပကိးလၢ ทหารพราน နီၣ်ဂံၢ် 36 ဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဒီး ပၢၤကီၢ်လၢ พบพระ သ့ၣ်တဖၣ် အသုဝဲနုာ်လီၤဆှၣ်ဝဲဒၣ်တၢ်လၢသဝီဝ့ၢ်နးနး လၢအအိၣ်ဝဲဒၣ်လၢ พบพระ အတၢ်ပၢဖဲန့ၣ်အဆၢကတီၢ်ခါန့ၣ်ဒီး တဲဝဲဒၣ် လဲၤချုးန့ၢ်ဝဲဒၣ်ပှၤပိာ်ခွါသၢဂၤ ပှၤပိာ်ခွါသၢဂၤအံၤန့ၣ် တၢ်ကစီၣ်တဲဝဲဒၣ်ဘၣ်ဝဲဖဲအသုဝဲသ့ၣ်တဖၣ် အီၣ်ဒီးအီဝဲဒၣ်ကသံၣ်မူၤဘှီးလၢဟံၣ်တဖျၢၣ်အပူၤန့ၣ်လီၤ. အဃိန့ၣ်ဒီး ပှၤလဲၤကဝီၤတံၢ်ဃာ်ဝံၤဘျီန့ၣ် ပှၤဖီၣ်ဝဲဒၣ်အသုဝဲသ့ၣ်တဖၣ်သၢဂၤ, ဒီးပှၤထံၣ်ချုးဝဲဒၣ်ဒီးကသံၣ်မူၤဘှီး 577 ဖျၢၣ်န့ၣ်လီၤ. တကးဒံးဘၣ် ထံၣ်ကဒီးလၢကျိတကျီၢ်ကဒီး ကျိန့ၣ် အဆၢတရံးဖိ 56 မမ, ဒီးပၣ်ဃုာ်စ့ၢ်ကီးဒီးအချံသၢဖျၢၣ် တဲဝဲဒၣ်ကကန့ၣ်န့ၣ်, ဝံၤဘျီန့ၣ်ဒီး ကးဝ့ၢ်ကးဝီၤကဒီး တဲဝဲဒၣ်လၢဒၢးပူၤန့ၣ် အိၣ်ခူသူၣ်ဒံးခံဂၤဒံး တဲဝဲ, ကဲဂၤလၢအပိာ်မုၣ်ကး ทำการซื้อขายยาบ้า တဲဝဲဒၣ်ဘၣ်ဝဲဒၣ်ဖဲဒိၣ်မုၢ်ပှၢ်တဒူၣ်န့ၣ် မ့ၢ်အဟဲပှ့ၤအီၣ်ကသံၣ်လၢပှၤသၢဂၤအံၤအအိၣ်ခိးအတဲတဘၣ်ဘၣ် ဒီးပဝံတၢ်ဝဲဒၣ်ဖဲန့ၣ်န့ၣ်, ပှၤဖီၣ်ဝဲဒၣ်ခဲလၢာ်ယဲၢ်ဂၤန့ၣ်ဒီး ပှၤက့ၤကိးဝဲဒၣ်လၢပၢၤကီၢ်ရူၢ်န့ၣ်လီၤ. ကွဲးဝဲဒၣ်လၢအကတၢၢ်တဲဝဲဒၣ် เจ้าหน้าที่จึงควบคุมผู้ต้องหาทั้งหมด พร้อมของกลางส่งให้ สภ.พบพระ ดำเนินคดีตามกฎหมาย ဘၣ်တၢ်ဖီၣ်ဝဲဒၣ်ပှၤယဲၢ်ဂၤန့ၣ် ဒီးကသံၣ် 577 ဖျၢၣ်, ဒီးကျိတကျီၢ် ဒီးအချံသၢဖျၢၣ်န့ၣ်ဒီး ဘၣ်တၢ်လဲၤကၠီၤဝဲပှၤသ့ၣ်တဖၣ်အံၤန့ၣ် လၢ พบพระ အပၢၤကီၢ်ရူၢ်, ဒ်သိးဒီးပှၤကလိာ်ဘၢလိာ်ကွီၢ်ကဒီး အသုဝဲသ့ၣ်တဖၣ်ဆူမဲာ်ညါတပတီၢ်ကဒီးန့ၣ်လီၤ. ဒီးဒ်သိးဒီးယတဲန့ၣ်လီၤ. အဝဲဒၣ် ခါခါအံၤန့ၣ်ဒုးလၢယိၤပဒိၣ်သ့ၣ်တဖၣ်န့ၣ် အသုဝဲမၤဃံးထီၣ်ဝဲဒၣ် ဟ့ၣ်လီၤဝဲဒၣ်တၢ်ကလုၢ်လၢဒူသဝီခိၣ်နၢ်သ့ၣ်တဖၣ် ကိးနီၢ်ဂၤဒဲး အအိၣ်လီၤ. အဃိသတးဒီးန့ၣ် ဒူသဝီခိၣ်နၢ်လၢ မ့ၢ်ကၢၣ်မ့ၢ်ကျူဘၣ်ဃးဒီး ကသံၣ်ကသီအတၢ်ဂ့ၢ်တၢ်ကျိၤတၢ်လၢ အကမၣ်လၢယိၤကီၢ်တၢ်သိၣ်တၢ်သီသ့ၣ်တဖၣ်န့ၣ်ဒုးတညီဘၣ်. နအိၣ်လၢနလီၢ်နလၤတညီဘၣ်. အဃိသတးဒီးန့ၣ် သဝီသးပှၢ်မ့ၢ်ဂ့ၤ ပှၤလၢအဘၣ်မူဘၣ်ဒါသ့ၣ်တဖၣ်န့ၣ် ကဘၣ်မၤသကိးတၢ်ဒီးယိၤသုးယိၤပၢၤကီၢ်ယိၤပဒိၣ်သ့ၣ်တဖၣ်န့ၣ်လီၤ. ဒ်သိးတၢ်ပူၤကွံာ်န့ၣ်ဒီး ယတဲပၠးဂုာ်တံၤသကိးလံ. ဒ်သိးဒီးဘဲကျိးဒဲကဝီၤန့ၣ် ပှၤနုာ်လီၤကွဲၤဘျီလၢပှၤထံၣ်ကိးဘျီ ပှၤဖီၣ်ချုးကိးဘျီဒဲး အါစှၤဂၤတဲတဘၣ်ဘၣ်. အနီၢ်ကီၢ်န့ၣ်ဒုး ယိၤသုးယိၤပၢၤကီၢ်အတၢ်ဟူးတၢ်ဂဲၤန့ၣ် တမ့ၢ်ထဲလၢနိၣ်ဖိ တမ့ၢ်ထဲလၢဘဲကျိး တမ့ၢ်ထဲလၢဝ့ၢ်နးနးဘၣ်. အလူၤဖီၣ်တၢ်တကုာ်လဲၣ် ဖဲမဟါတဟါတနံၤနာ်က့လၢမဲၢ်တရံး ပှၤချုးက့ၤ လၢဖီၣ်ဝဲဒၣ်ပှၤတဂၤ ဟဲခီဃီၤဝဲဒၣ် မ့ၢ်အိၣ်ဖဲလဲၣ်သ့ၣ်ညါဘၣ်နီၤ ပာ်ဒီးအကျိဖုတကျီၢ်က့ၤ ပာ်ဒီးကသံၣ်က့ၤ. အဃိသတးဒီးန့ၣ် ပထံၣ်တၢ်ဒ်အံၤန့ၣ် ကကဲထီၣ်ဝဲဒၣ်အသး လၢဒူသဝီကိးဖျၢၣ်ဒဲးလီၤ. ဘၣ်ဟဲသးခီဖျိလၢ တခီညါအံၤ ကသံၣ်ကသီခီအပှ့ၤလီၤ ယိၤပဒိၣ်ခီန့ၣ်ဒီး ဘၣ်ယိၣ်ဝဲဒၣ်လၢအထံဖိကီၢ်ဖိကဟးဂူာ်ကဟးဂီၤ အဃိသတးဒီးန့ၣ် ဟ့ၣ်လီၤဝဲဒၣ်တၢ်ကလုၢ် မၢပှၤဘၣ်မူဘၣ်ဒါသ့ၣ်တဖၣ်မၤဃံးထီၣ် အတၢ်ဟးကွၢ်ဟုၣ်ကွၢ်စူၣ် လူၤဖီၣ်ပှၤလၢအဘၣ်ထွဲဒီးကသံၣ်ကသီသ့ၣ်တဖၣ်အံၤဆူၣ်ထီၣ်ဝဲဒၣ်န့ၣ်လီၤ. အဃိန့ၣ်ဒီး သုမ့ၢ်မၤလဲၤမၤကၤ သုမ့ၢ်တမံၤတလၢ် လၢဘံဘူဘၣ်ထွဲဒီးကသံၣ်ကသီ အတၢ်မူးတၢ်ရၤန့ၣ်ဒီး ဝံသးစူၤ ယဆိကမိၣ်သးသုကဘၣ် ပျၢ်စၢၤပျၢ်ခီၣ်လီၤ. ဟဲသးခီဖျိလၢပှၤဘၣ်မူဘၣ်ဒါသ့ၣ်တဖၣ် မၤဃံးထီၣ်အတၢ်ဖံးတၢ်မၤန့ၣ်လီၤ. ကဲ, ပာ်ဖျါဒုးသ့ၣ်ညါတံၤဖိသကိးဖိထဲထဲအံၤလီၤ. တၢ်ဘျုး.